န့ၣ်မ့ၢ်ဝဲဒၣ်မုၢ်အိၣ်ဘှံးနံၤနီၤ, ဒီးပခဲန့ၣ် ပလဲၤဘါထီၣ်ဝံၤလံနီၤ, ဒီးပလဲၤဘါထီၣ်ဝံၤလံ ခဲခဲန့ၣ်န့ၣ် ပကလဲၤထီၣ်လၢပကိးဝဲမဲၢ်တဲနီၤ, ပကလဲၤကွၢ်ဒီးကဆီ, တၢ်တနံၤညါပဘါထီၣ်ဝံၤဒီး ပလဲၤထီၣ်လၢကျဲနီၤ, ခဲန့ၣ် ပပှ့ၤအီၣ်ဃီစၢ်ထံ, အီၣ်ဃီစၢ်ထံ, အီၣ်ဂၤဖျၢၣ်ဂၤဖျၢၣ် နနအီၣ်ဃီစၢ်ထံယါ နခံဂၤန့ၣ်. OK, ပကလဲၤတိၢ်ကီၢ်လၢစၢ်လၢကဆီဒဲးနီၤ, OK, လဲၤ. ဖဲလၢပလဲၤလၢကဲ ပကဟဲကီး ပကမၢမုၣ်ကနီၤဖိသ့ၣ်တဖၣ်နီၤ, ဟးထဲမုၣ်ကနီၤဖိနီၤဝဲန့ၣ် တထီၣ်ပှၢ်ဒံးနီတဂၤဘၣ်, မုၣ်ကနီၤခဲလၢာ်လီၤ, မုၣ်ကနီၤဖျါဂၤလီၤ ယိမုၣ်ခုၣ်, ယူထီၣ်စုဒဲး, ယူထီၣ်စုဒဲး, ယူထီၣ်စုဒဲးကဲ မုၣ်ကနီၤခဲလၢာ် ယူထီၣ်စုဒဲး, ဝဲဒၣ် အဝဲ ယူထီၣ်စုဒဲးယါ, OK, ပကကိးစ့ၢ်ကီးတၢ်ဆၢက့ၤနီၤ ဖဲပလဲၤထီၣ်လၢကျဲအခါ, OK. လၢဟီၣ်ခိၣ်ချၢအံၤ တၢ်ကီတၢ်ခဲ ဒီးတၢ်နးတၢ်ဖှီၣ် ပဟဲဘၣ်ပဝဲ မ့ၢ်တၢ်နီၢ်နီၢ် ဘၣ်ဆၣ်ဃ့တၢ်မၤစၢၤလၢယွၤ ကစၢ်ယွၤအိၣ်ဒီးတၢ်အၢၣ်လီၤတဖၣ် ကမၤလၢပှဲၤဝဲစၢၤပှၤကတၢၢ် ပဟဲဘၣ်ပဝဲ မ့ၢ်တၢ်နီၢ်နီၢ် ဘၣ်ဆၣ်ဃ့တၢ်မၤစၢၤလၢယွၤ မုၢ်လၢ်တၢ်လၢယွၤ ဘၣ်ဆူၣ်နဲၣ်ဂံၢ်ဘါ ဒုးဆူၣ်ထီၣ်ယသးအဂံၢ်ဘါ လၢတၢ်နာ်လၢကျဲပူၤ မုၢ်လၢ်တၢ်လၢယွၤ ဖဲန့ၣ်ဆၢနကမၤစၢၤနၤ မုၢ်လၢ်တၢ်လၢယွၤ ဘၣ်ဆူၣ်နဲၣ်ဂံၢ်ဘါ ဒုးဆူၣ်ထီၣ်ယသးအဂံၢ်ဘါ လၢတၢ်နာ်လၢကျဲပူၤ မုၢ်လၢ်တၢ်လၢယွၤ ဖဲန့ၣ်ဆၢယွၤကမၤစၢၤနၤ မုၢ်လၢ်တၢ်လၢယွၤ ဘၣ်ဆူၣ်နဲၣ်ဂံၢ်ဘါ ဒုးဆူၣ်ထီၣ်ယသးအဂံၢ်ဘါ လၢတၢ်နာ်လၢကျဲပူၤ မုၢ်လၢ်တၢ်လၢယွၤ ဖဲန့ၣ်ဆၢယွၤကမၤစၢၤနၤ. ဒီပုၢ်ဝဲၢ် ခဲခဲန့ၣ် ပလဲၤကတုၤခီနီၤ ပှၤကျဲန့ၣ် ပကီတစၢဝံၤန့ၣ် ပကလုၢ်န့ၣ်တမုာ်ဘၣ်နီၤ. နကလုၢ်မုာ်ဧါ. ကလုၢ်မုာ်လီၤ. ကလုၢ်မုာ် နကလုၢ်မုာ်ဧါ. မုာ်ဒိၣ်ဆံ. မုာ်ဒိၣ်ဆံ. နဝဲ မုာ်ဒိၣ်မး. မုာ်ဒိၣ်မးနီၤ. အဝဲန့ၣ်ဒုး အဝဲန့ၣ် မၢ်ကၠဲလီၤ စးလၢစးကလုၢ်မုာ်နီၤ. အဝဲန့ၣ် အတမုာ်နာ်က့န့ၣ် အကစၢ်ဒီးဝဲန့ၣ် ကနၣ်ဝဲမုာ်နီၤ. ခဲခဲန့ၣ် ပကလဲၤကတုၤခီလီၤနီၤ. ตอนนี้เราไปมาถึงแล้วนะคะ โอเค เดี๋ยวเราจะไปกันนะคะ ไปดูช้าง โอ้ ပစးလၢကီၢ်ဒီး ကဆီစ့ၢ်ကီးနီၤ. ခဲခဲန့ၣ် ပဟဲတုၤလံနီၤ ဒီပုၢ်ဝဲၢ် ပကလဲၤကွၢ်ဒီးစ့ၢ်ကီးနီၤ. ค่ะ เรามาถึงแล้วนะคะ Bamboo Elephant Family Care นะคะ เรามาดูกันเลยค่ะ ဟဲနီၤ ဟဲကွၢ်စ့ၢ်ကီးနီၤ. တနံၤညါမုၢ်နီၤ ပဟဲတီၢ်တုၤဖဲန့ၣ်ဒီး အချံနီၤ နကွၢ်ကွၢ်လၢန့ၣ် ကန့ၢ်စီၤဂ့ၤနီၤ ဖဲန့ၣ် မၤနၢ်န့ၣ် ကဲပဟဲတုၤလံနီၤ ဒီပုၢ်ဝဲၢ် ဒီးပဟဲဆ့ၣ်နီၤ အိၣ်ဘှံးအိၣ်ဆါနီၤ. ခဲခဲန့ၣ် အဝဲအကၢကဆီန့ၣ် ကၢဝဲလၢပှၢ်ပူၤလၢန့ၣ်နီၤ ဘၣ်ဘၣ်လဲၤဃီလၢပခီၣ်လဲၤအိၣ်လၢန့ၣ်နီၤ. ဒီးခဲခဲပဟဲဒီးပဂီၢ်မီၢ်စ့ၢ်ကီးနီၤ တဂၤခံဂၤညီနီၤ ပက ဟဲ မၢနသ့ၣ်ညါနီၤ လၢယဂီၢ်မီၢ်သ့ၣ်တဖၣ်နီၤ အဝဲန့ၣ်ကဲ ပကညီ ပကညီဖဲ ပကညီဖဲအံၤ တမ့ၢ် ပကညီလၢ ထံမိၢ်လ့နီၤ ထံမိၢ်လ့ ပကိးလၢမ့ၢ်စ့ၣ်ပူၤတပၤန့ၣ်နီၤ အိၣ်လၢကံၢ်မဲပူၤနီၤ ကနီၤဒံးအီၤ ဒီးယကဟဲတဲနၤမံၤ ပှၤတဂၤန့ၣ် အမံၤလၢ Bam Bam နီၤ တဂၤန့ၣ် တူတူ တဂၤန့ၣ် မံမံ အတဂၤန့ၣ် နူအဲၣ် အတဂၤန့ၣ် နၤနၤနီၤ ယၤန့ၣ် နၢ်ဖု နီၤ တနံၤညါ ပ ပဘါတၢ်လၢကၠိပှၤယွၤဝံၤန့ၣ် ပဟးလိာ်ကွဲလီၤနီၤ. အိၣ်ဘှံးနံၤန့ၣ် ဒုးဘါတၢ်ဝံၤန့ၣ် ဟးလိာ်ကွဲဟးလိာ်ကွဲတၢ်နီၤ. OK, ဆံးကဲဖိ ပကလဲၤကွၢ်ဒီးကဆီဖိနီၤ. ပကထီၣ်လၢကစၢၢ်နီၤ. အိၣ်, ဟဲထီၣ်လၢဒၢးပူၤ, ဒၢးတၢ်နီၤ, အိၣ်, ဆါကဲထီၣ်ဘၣ်လၢ ဖဲတုၤဒၣ်နီၤ ကဆီဝဲဒၣ်န့ၣ် ကဒိးစ့ၢ်ကီးမကီးလီၤ. မုၢ်လံ ဒိယိၤကီးတမ့ၢ် မံနုၤခါ, တၢ်ခဲပကိးလၢတၢ်လဲၣ်, ကဆီဒံးအမံၤလၢမတၤလဲၣ်. Elephant. Elephant ဒံးအမံၤလၢတဂၤလဲၣ် အမံၤန့ၣ်. ကဆီမဲာ်လဲၣ်နၤ, အမံၤလၢမဲာ်ဘူၣ်, ဖဲဒိးညါနီၤ, အဖိယၤန့ၣ်ဒုး, လဲၤခီပဲ, လဲၤခီတဂၤတဂၤ, လၢဂၤတပံၤလံဝဲနီၤ စဲးဘၣ်နီၤ, မ့ၢ်ဝဲလၢပှၤန့ၣ်ဒိၣ်တဂၤလီၤ. မုၢ်နီၤ, ကဆီ ကဆီ ကဆီ, န့ၣ်ထံဘၣ်ကဆီဧါ, ပကဟဲဒိးအဆါနီၤ, ဒီးကဆီဆါ, စကွံမးမး. အဝဲတကျါန့ၣ် အပျံၤဝဲမး, โอ้ สวย ไอ้หนูนี่ไม่กลัวเลยนะจ๊ะ พี่นันโน ขึ้นมา ขึ้นมา တၢ ခံ သၢ, ဖိခွါဆ့ကွၢ်လၢ ဖိခွါဆ့ကွၢ်လၢ, အပူၤစဲးယံၤတဖဲ, တၢ ခံ သၢ, ဖိခွါဆ့ကွၢ်လၢယၤဂ့ၤ. ကဆီလွံၢ်ဒုနီၤ, န့ၣ်ကွၢ်ဒီးမုၢ် ကွၢ်ဒီးမုၢ်ဧါ, နပျံၤဧါ, ပျံၤစဲး ကွၢ်ဒီးမုၢ်စဲးဒီး, ကဟ့ၣ်ဝဲအဆၣ်နီၤ, ကနၤ ချ့နီၤ ချ့လဲၣ်. တဲလီၤခဲက့ၤက့ၤဒီး video. สวยมาก အစၢ်လီၤဝဲလၢအပျံၤဝဲမ့ၢ်တဂၤန့ၣ် အပျံၤဝဲ သးဒိဝဲ ယဂၤဒီးကဒိတၢ်ဂီၢ်ဝဲဒီးပျံၤကဆီဘၣ် မၤဝဲတဘူၣ်ဘၣ်. ဟဲဒၢလၢကမီၤန့ၣ် တဘၣ်အၢ Video တဲနၤ video ဒီပုၢ်ဝဲၢ် တၢ်တနံၤညါ ပဟဲဟးန့ၣ်မုာ်မးလီၤနီၤ, အဝဲန့ၣ်ဟဲဒိးစ့ၢ်ကီးတၢ်ဂီၤဒီးကဆီ ကဆီအါဒုနီၤ, ဖဲအံၤန့ၣ်မုာ်မးနီၤ, စံးကဲလီၤန့ၣ် ပကက့ၤလီၤဒီးခီနီၤ မူခိၣ်စူၤ ခိၣ်စူၤလီၤလံနီၤ, မုာ်မး ဘၣ်ဆၣ်န့ၣ် ပပျံၤစဲးစဲးနီၤ, အမၤစၢ်လီၤ တၢ်တနံၤညါအံၤ, မ့ၢ်ကန့ၣ်စံးမ့ၢ်ဘီနီၤ ပျံၤ, အပျံၤကဆီ, အမုာ်ဧါ တၢ်တနံၤညါအံၤ, ဘၣ်ဆၣ်မူခိၣ်စူၤစဲးနီၤ, ဒီးစံးကဲပကက့ၤလီၤဒီးခီနီၤ, နမ့ၢ် လၢခံန့ၣ် ပကဟဲဟးဒံးနီၤ, အံၤကွၢ်ဒီးမုၢ်မုၢ်န့ၣ် ကွၢ်ဒီးကဆီ ကဆီ ကဆီ, ဒီးလၢတၢ်တနံၤညါအံၤ အမၤစၢ်ဒ်လီၤ, မုာ်ဒိၣ်မးလီၤ, မုာ်မးနီၤ, ပှၤကျဲန့ၣ် ပဟးပဆဲးရဲၣ်ပရဲၣ်တဲကဲတဲကဲ, ခဲတၢ်တနံၤညါအံၤန့ၣ် ဟးမၤကီၢ်စးလၢအမုၢ်ဧါ, မုာ်ဒိၣ်မးလီၤ မ့ၢ်ဘၣ်ပှၤကျဲန့ၣ် ပဟးန့ၣ် ကရဲကစဲးပနီၣ်လီၤနီၤ, ဒီးကီၢ်ဒီးနံၤညါနီၤ ပဟဲဟးလၢကဆီဒဲးနီၤ ဝံၤဒၣ်ဝဲဒၣ်လံနီၤ, နကွၢ်ဒီးမုၢ်မုၢ်န့ၣ် နကမၤစၢၤပှၤလၢနက follow ပ page နီၤ, ဝံၤဒီးနကကီၢ် like ကီၢ် share အံၤပှၤစ့နီၤ, ค่ะ เพื่อนๆ ค่ะ วันนี้นะคะ การมาเที่ยวปางช้างของเรานะคะ ก็จะประมาณนี้นะคะ ก็ความสนุกก็จะประมาณนี้นะคะ ก็ถ้าเพื่อนๆ ชอบนะคะ ก็ฝากติดตามด้วยนะคะ ติดตามเพจของผึ้งด้วยนะคะ แล้วก็อย่าลืมกดไลค์กดแชร์ให้ผึ้งด้วยนะคะ ขอพระเจ้าอวยพรทุกท่านนะคะ မ်ကစၢ်ယွၤကဆိၣ်ဂ့ၤနၤ တၢ်ဘျုး bye bye.